နံၤလါဂ့ၤ, ဂီၤလါဂ့ၤ, နၤလါဂ့ၤ, ယပှၤကလုာ် ပှဲၤဒီးနီၢ်ခိနီၢ်သးအတၢ်ဂံၢ်တၢ်ဘါအလၢပှဲၤ တဂၤဒီးကိးနီၢ်ဂၤဒဲး, မ့ၢ်တံသုးက့ယဲၢ်အတၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ် ယပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤ ဟဲနုာ်လီၤဖဲအံၤ တံသုးက့ယဲၢ်ကအိၣ်ဒီးတၢ်ပဲာ်ထံနီၤဖးခီဖျိတၢ်နၢ်ဟူမ့ၢ်ဂ့ၤ, ဒီးတၢ်ဆဲးကျိးဆဲးကျၢမ့ၢ်ဂ့ၤ, တၢ်ကွၢ်မ့ၢ်ဂ့ၤ, တၢ်ကနၣ်မ့ၢ်ဂ့ၤ, ဒီးတံသုးက့ယဲၢ်ကဟ့ၣ်ထီၣ်အတၢ်ထံၣ် အတၢ်ကွၢ် အတၢ်ဆိကမိၣ် မ့ၢ်ကမၣ် မ့ၢ်ပှဲၤဒီးတၢ်ဂံၢ်စၢ်ဘါစၢ်, ဃံၢ်တၢ်မ့ၢ်တဘျဲး, ယူၢ်တၢ်မ့ၢ်တနုာ်ဘၣ်, ကွၢ်တၢ်မ့ၢ်တဝးဘၣ်, ဒီးပပှၤကလုာ်လၢဃံၢ်တၢ်ဘျဲး ယူၢ်တၢ်နုာ်ကွၢ်တၢ်ဝးသ့ၣ်တဖၣ် ကပျၢ်ဘၣ်တံသုးက့ယဲၢ်အတၢ်ဂံၢ်စၢ်ဘါစၢ်န့ၣ် မ့ၢ်တံသုးက့ယဲၢ်ဃ့ကညးဆိဘၣ် ပဒီပုၢ်ဝဲၢ်ပပှၤကလုာ်ကွၢ်တၢ်ကနၣ်တၢ်သ့ၣ်တဖၣ်န့ၣ်လီၤ. ဒီးတၢ်တၢတခါ တံသုးက့ယဲၢ်ကအဲၣ်ဒိးတဲ ပမ့ၢ်က့ၤကွၢ် ပအိၣ်ဒီးပတၢ်ဆဲးကျိးဆဲးကျၢ လၢပဒီပုၢ်ဝဲၢ်ပပှၤကလုာ်လၢထံလီၢ်ကီၢ်ပူၤ တနီၤတဲဘၣ်ပှၤ, ပတဲဆါပဖုသရိာ်မဲခိၣ်ကျၢၢ်ဖုဘီ, ဒီးသးအိၣ်လၢ သးထံၣ်ဖုသရိာ်မဲခိၣ်ကျၢၢ်ဖုဘီန့ၣ်ဒီး မၤတၢ်လဲၤလိာ်, အိၣ်ဘှံးဝဲတချုးဘၣ် အိၣ်သးဝဲတချုးဘၣ်, လၢအပှၤကလုာ်အဂီၢ်မၤဝဲလဲၣ်ကိၣ်, ဒီး ပှၤတဲဆါအီၤ ပှၤဝ့ၢ်ဖးအီၤ ပှၤတဲအီၤကလုာ်လုာ်မျိုးမျိုးဒီး အဃိသတးန့ၣ်ဒီး ဟဲနုာ်လီၤဖဲအံၤ တံသုးက့ယဲၢ်အဲၣ်ဒိးတဲကါအံၤ ပဖုသရိာ်မဲခိၣ်ကျၢၢ်ဖုဘီန့ၣ် ပအဲၣ်အီၤ, ပတတဲဆါအီၤဘၣ်. ဘၣ်မနုၤလဲၣ်န့ၣ်ဒီး အပူၤကွံာ်န့ၣ် ယဲန့ၣ်ယအိၣ်လၢ ဒဲကဝီၤခါန့ၣ် ယတတဲကြီတၢ်အါအါဘၣ်ယၤန့ၣ်, ဒီးဘၣ်မနုၤအဃိပတတဲကြီဒီးလဲၣ်, မ့ၢ်လၢပတသ့ၣ်ညါတၢ်အိၣ်သးမၤသးလၢမုၢ်မဆါတနံၤအံၤဘၣ်, ဒီးတၢ်ဆဲးကျိးဆဲးကျၢတအိၣ်စ့ၢ်ကီးဘၣ်, ဒီးတၢ်မၤသးလၢဒဲကဝီၤခိၣ်ဒ်လဲၣ်, ဒဲကဝီၤခံဒ်လဲၣ်, ဒဲကဝီၤဃိာ်ဒ်လဲၣ်, ဒဲကဝီၤဃိာ်လဲၣ် ပတသ့ၣ်ညါဘၣ်. ဘၣ်မနုၤလဲၣ် မ့မ့ၢ်ဆၢကတီၢ်ခဲအံၤန့ၣ်ဒီး အိၣ်ဒီးတၢ်ဆဲးကျိးဆဲးကျၢ တၢ်မၤအသးဒ်လဲၣ်ဒ်လဲၣ်, ပှၤလၢမဲာ်နၢ်ဟူ ဒီးအိၣ်ဒီးပပှၤကလုာ်လၢတၢ်ဆဲးကျိးဆဲးကျၢအဖီခိၣ်, ဒီးတၢ်လၢပအဲၣ်ဒိးတဲဟီန့ၣ်ဒီး ပဖုသရိာ်မဲခိၣ်ကျၢၢ်ဖုဘီန့ၣ်ဒီး ပအဲၣ်ဘၣ်အီၤတဂၤတကးဘၣ်. အပှၤကလုာ်အဲၣ်ဘၣ်အီၤ, ထံဖိကီၢ်ဖိအဲၣ်ဘၣ်အီၤ, ထူလၢအတ့လီၤအီၤ, ယွၤလၢအတ့လီၤအီၤန့ၣ်စ့ၢ်ကီးတၢ်အဲၣ်ဘၣ်အီၤ. ဘၣ်မနုၤအဃိပတဲ ထူတ့လီၤ ယွၤတ့လီၤအီၤ, ယွၤအဲၣ်ဘၣ်အီၤလဲၣ်န့ၣ်ဒီး ပမ့ၢ်က့ၤကွၢ် အပူၤကွံာ်ပတဲလံ မ့ၢ်ခိၣ်နၢ်တဂၤလၢ နံၣ်စိနံၣ်ကမီၤ နံၣ်လီၢ်နံၣ်လၤန့ၣ် တမ့ၢ်ဝဲလၢအနံၣ်ဝဲလၢ ကၠိဧိၤကီၢ်ဧိၤဒီး တနံၣ်ဘၣ်ဝဲလၢ ဟီၣ်တၢ်ဟီၣ်ခါဧိၤဘၣ်. ပမ့ၢ်ဘၣ်တဲတၢ်ကတိၤလၢအလၢာ်န့ၣ်, ဒီးအဝဲမ့ၢ်ပှၤတဂၤလၢနံၣ်လီၢ်နံၣ်လၤလၢ ကြၢးကၢကိးဒီးလီၢ်ဒီးလၤ, ဒီး မ့ၢ်ပှၤလၢအမၤတၢ်လၢအပှၤကလုာ်အဂီၢ်, ဒီးဟ့ၣ်လီၤတ့ၢ်အသွံၣ်အထံ, ဒီးမၤနံၣ်လီၢ်မၤနံၣ်လၤလၢ သွံၣ်ထံကပၢၤအကျါလီၤန့ၣ် ဒီးပစံးသ့ဒီးပအၢၣ်လီၤအီၤ ပတူၢ်လိာ်အီၤ 100% လီၤ. ဒီးမ့ၢ်ခိၣ်နၢ်တဂၤလၢအိၣ်ဒီးတၢ်ကံၢ်တၢ်စီကစီဒီလီၤ. ဒီးပပာ်လုၢ်ပာ်ပှ့ၤအီၤ ဒ်ပတဲမုၢ်ကၢၢ်န့ၣ် ပာ်လုၢ်ပာ်ပှ့ၤအီၤ ဒ်မ့ၢ်မိၢ်ပၢ်တဂၤ ဒီးအဝဲန့ၣ်အိၣ်ဒီးတၢ်ဟ့ၣ်ခွဲးဟ့ၣ်ယာ်လၢထံဖိကီၢ်ဖိအတၢ်ထံၣ်တၢ်ကွၢ်တၢ်ကနၣ်အဖီခိၣ်, ဟ့ၣ်ထီၣ်တၢ်ထံၣ်သ့, ဒီးပဲာ်ဖးနီၤဖးတၢ်သ့န့ၣ် ဘၣ်မနုၤအဃိပတဲဒ်န့ၣ်လဲၣ် လၢအပူၤကွံာ် ပတဲတဘျီလံ, ဟဲအိၣ်သကိးပှၤလၢဒဲကဝီၤတချုးလၢပဟးထီၣ်ဒံးဘၣ်ဖဲမုၢ်န့ၣ်, အဝဲဟ့ၣ်ထံၣ်ပှၤလၢ နီၣ်တယၢ်တဘ့ၣ်အံၤအိၣ်ဒီးအလွဲၢ်ဂီၤ, အလွဲၢ်ဝါလွဲၢ်လါအဲၣ် ပနီၣ်တယၢ်ဘ့ၣ်မ့ၢ်လီၤကဒုထီၣ်န့ၣ်ဒီး တၢ်ဂီၤန့ၣ်ကဘၣ်ဖျါဝဲဆှုလၢ်လီၤ. ပကဘၣ်ဆှုအီၤတုၤဒၣ်လဲာ်လၢ မ့ၢ်လီၤကဒုဒီးပဘၣ်မၤတုၤအဖျါရှဲလီၤ. ဒီးဒ်န့ၣ်အသိး အိၣ်ဒီးတၢ်ဟ့ၣ်တၢ်ခွဲးတၢ်ယာ်လၢထံဖိကီၢ်ဖိ, ပမၤတၢ်လၢပှၤကလုာ် ပှၤဒီကလုာ်အဂီၢ်, ပမၤတၢ်လၢထံဖိကီၢ်ဖိကပၢၤကမျၢၢ်အဂီၢ်, ပမၤတၢ်လၢပထံသဘျ့ကီၢ်သဘျ့အဂီၢ်, ပထံဖိကီၢ်ဖိတဘၣ်ပျံၤပှၤဘၣ်, ဒီးပတဘၣ်ပျံၤတၢ်ဘၣ် ဟ့ၣ်ဝဲတၢ်အဒိ, ပမ့ၢ်ပျံၤတၢ်န့ၣ်ဒီး သးကဲခိၣ်ကဲနၢ်တဂၤန့ၣ် တမ့ၢ်လၢထံဖိကီၢ်ဖိကဘၣ်ပျံၤသးဘၣ်. ထံဖိကီၢ်ဖိမ့ၢ်ဘၣ်ပျံၤသးန့ၣ်ဒီး သးတၢ်လၢသးမၤအီၤန့ၣ်ဒီး တဘျီတခီၣ်မ့ၢ်လီၤတူာ်လီၤကာ်န့ၣ် အိၣ်ဒီးသးမဲာ်သမံ မဲာ်မံသးပ့ၤစ့ၢ်ကီး တၢ်လၢတဘၣ်ဒီး သးဆၢမုၢ်လၢ်လၢပှၤဒုးထံၣ်က့ၤသးက့ၤ, ကျဲတလိၤဘၣ်ဒီး ပှၤဒုးဖုသူၣ်လီၤသးက့ၤ, ဟ့ၣ်ဒိလီၤသးလၢ ထွံၣ်တဒုဒီးတၢ်အုၣ်ဆံဆဲၣ်တဘျီတခီၣ်န့ၣ် ထီၣ်က့ၤသ့ၣ်တချုးဘၣ်ဒီးအိၣ်ဝဲ, ဒီးဒ်န့ၣ်အသိး ပဝဲနာ်က့ဒီးပတဲခဲအံၤန့ၣ်ဒီး မ့ၢ်ဒၣ်ကဲမိၢ်ကဲပၢ်တဂၤ တဘျီခီၣ်ဒ်အနီၢ်ကစၢ်တဲဝဲ မဲာ်တဝါကိးသးတဝါယီၤတဘျီခီၣ်ဒီး ပတဲဒၣ်ခဲအံၤန့ၣ် မ့ၢ်ဒ်သိးဒီးလၢပဒုးပလီၢ်အီၤလၢတၢ် ပဒုၣ်ပဒါန့ၣ်ဒီး 24 နၣ်ရံၣ် တမံခ့ဘၣ်. ပဒုၣ်ပဒါန့ၣ် တမ့ၢ်ထဲလၢ အကဒုးပှၤယၤပှၤလၢကျိလၢဝးဘၣ်. ဒီးမ့ၢ်ခိၣ်နၢ်တဂၤလၢ အကြၢးကဲကိၣ်ဒီးအလီၢ်လၢကြၢးကဲကိၣ်ဒီးတၢ်ဖံးတၢ်မၤဒီး အိၣ်ဒီးအလၤကပီၤ, ဒီးသုတကဲထီၣ်တၢ်ကီတၢ်ခဲလၢ ကဘၣ်န့ၢ်ဒုၣ်ဒါတၢ်ကူၣ်တရံး, ဒီး သုတသံလၢဒုၣ်ဒါအပျံၤသကွၢ်တဂ့ၤ, ဒုၣ်ဒါအတၢ် မၤအီၤလၢအသွံၣ်တထီၣ်ထံတထီၣ်တဂ့ၤန့ၣ် မ့ၢ်ဒၣ်တၢ်တခါလၢ ပဟ့ၣ်ပလီၢ်ပခိၣ်ပနၢ်, ပဟ့ၣ်ပလီၢ်ပဖုဘီလီၤ. ပအဲၣ်ဘၣ်အီၤ အဃိသတးန့ၣ်ဒီး တၢ်လၢဒုၣ်ဒါတၢ်ကူၣ်န့ၣ်ဒီး ကူၣ်နၤတုၤဒၣ်လဲာ်လၢ နခီၣ်ထံးဟုလၢ်ဒ် ပသူၣ်ကံၢ်သးကျိၤတဲပှၤလီၤ. ပဘၣ်ပၢပထးခိၣ်လၢ ပမါလၢ ပမံလၢအဟုလၢ်တဂၤန့ၣ် မုၢ်တနံၤတၢ်လၢကဆါလီၤဝဲ ပှၤပၢ်အုၣ်ပှၤဂၤန့ၣ် ကဆါပှၤန့ၣ်ဒီး ဆါလီၤပှၤတန့ၢ်ဘၣ်. ပှၤလၢကဆါလီၤပှၤန့ၣ် ပှၤလၢအမံလၢပဟုလၢ်တဂၤန့ၣ်လီၤ ကဆါလီၤဝဲပှၤ. ဒီးပဟ့ၣ်တၢ်အဒိ စီၤယူဒၤအံၣ်စကၤရံယိာ် ဆါလီၤကစၢ်ခရံာ်မ့ၢ် ပှၤတဂၤလၢ ဟ့ၣ်ကစၢ်ခရံာ်လၢအတၢ်နၢမူလီၤ. ဒီးပကထံၣ်ဘၣ် စီၤၡံစိၤမ့ၢ်ပှၤဂံၢ်ဆူၣ်ဘါဆူၣ်လၢကစၢ်ယွၤဟ့ၣ်သါတ့ၢ်အီၤလၢ ခိၣ်သူခိၣ်လၢ်အိၣ်ဒီးအစိကမီၤ, တၢ်ဆါလီၤဝဲအီၤမ့ၢ်ဒၣ်အမါလီၤ. ပကထံၣ်ဘၣ်လၢ အန့ၣ်ဂၤ ခိၣ်နီၣ်လ့နမံၤအ့, ခိၣ်နီၣ်လ့မ့ၢ်ပှၤတဂၤလၢအိၣ်ဒီးစိကမီၤဖးဒိၣ်တဂၤ, ဒီးလၢမါအဃိဒီးခိၣ်နီၣ်ဒိးလီၤစုန့ၣ် တၢ်သးကညီၤတအိၣ်လၢၤဘၣ်. ဒီးဒ်န့ၣ်အသိး တၢ်မၤသးအါမံၤ နီၢ်အံစီၤအၤဒၣ် အိၣ်လၢတၢ်လၢတၢ်ပှဲၤအဖီခိၣ် စံးတၢ်န့ၣ် အိၣ်ဒီးတၢ်စိတၢ်ကမီၤလၢပှဲၤဘၣ်တၢ်ယူးယီၣ်ပာ်ကဲအီၤလၢအပှၤကလုာ်, တၢ်ပာ်လုၢ်ပာ်ပှ့ၤအီၤလၢဆၣ်ဖိကီၢ်ဖိဒၣ်လဲာ် ကဲထီၣ်တံၤသကိး, မုၢ်တနံၤ တုၤလၢမါတဂၤအဃိန့ၣ်ဒီး ဆၣ်ဖိကီၢ်ဖိထံၣ်အီၤဖဲလဲၣ်တကဖုဒီး အတၢ်ဘၣ်ကညီၤထီၣ် ဒီးဘၣ်ပျံၤဘၣ်ဖုးက့ၤဝဲ, ဒီးဘၣ်ဟးထီၣ်ဝဲလၢတၢ်လၢတၢ်ပှဲၤအတၢ်စိတၢ်ကမီၤအဖီလာ်. အဃိသတးဒ်န့ၣ်အသိးလီၤ ပဝဲဖုဘီန့ၣ် ပအဲၣ်အီၤဒိၣ်ကတၢၢ်လီၤ. ပမ့ၢ်တဲဒ်လဲၣ်ဒ်လဲၣ်န့ၣ် ပဝဲပမ့ၢ်တဲဒ်လဲၣ်ဒ်လဲၣ်န့ၣ် ပအဲၣ်ဘၣ်အီၤ, ပပာ်လုၢ်ပာ်ပှ့ၤအီၤ, ဒီးတၢ်လၢပတဲန့ၣ် တမ့ၢ်ပသးဟ့အဃိပတဲအီၤ အတကျၢတခီဘၣ်တမ့ၢ်ဘၣ်. ပအိၣ်လၢအဟၢနာ်က့န့ၣ် ဖုဘီမၤမနုၤလဲၣ်, ဖုဘီအဲၣ်အပှၤကလုာ်ဒ်လဲၣ်, ဆၢထၢၣ်ဒ်လဲၣ်, လဲၤဒ်လဲၣ်, က့ၤဒ်လဲၣ်န့ၣ်ဒီး ပမဲာ်ကွၢ်မ့ၢ်တတုၤ, ပခီၣ်ထွဲမ့ၢ်တတုၤလၢအအိၣ်ဘၣ်ဆၣ်နာ်က့ဒီး ပှၤလၢအအိၣ်ဃၢၤ အိၣ်လၢအဃိာ်ဃၢၤဝးတရံးလဲၤဒီးက့ၤဒီးဆၢထၢၣ်ဆ့ၣ်နီၤဒီးအီၤန့ၣ်န့ၣ် ပဒီမူဒီတကီၢ်အိၣ်, ဒီပုၢ်ဒီဝဲၢ်အိၣ်, ဒီဆွေဒီမျိုးအိၣ်, ဒီးမ့ၢ်ပှၤတဂၤလၢမၤတၢ်လဲၤသးအီၤသူတဂၤစ့ၢ်ကီးလီၤ. ဒီးဒ်န့ၣ်အသိး ပှၤကညီတဂၤန့ၣ် ဂ့ၤတလၢာ်အၢတကၠီဘၣ်, ပပာ်လုၢ်ပာ်ပှ့ၤအီၤ. ဘၣ်ဆၣ်တၢ်လၢပတဲအီၤတခါန့ၣ် ပတသးဟ့အီၤအဃိ, ပသးဟ့အီၤအဃိပတဲအီၤတမ့ၢ်ဘၣ်. ပတတဲလၢအတကျိးဘၣ်အဃိ ပတဲအီၤတမ့ၢ်ဘၣ်. မၤဝဲလံ, ပမ့ၢ်ဘၣ်အိၣ်ဆၢထၢၣ်လၢအလီၢ်ဒၣ်လဲာ် ပကအိၣ်ဆၢထၢၣ်တသ့ဘၣ်. ပမ့ၢ်ဘၣ်ရဲၣ်ကျဲၤလၢအလီၢ်ဒၣ်လဲာ် ပရဲၣ်ကျဲၤအီၤတဘၣ်ဘၣ်. အဝဲပပာ်လုၢ်ပာ်ပှ့ၤအီၤ. တၢ်လၢပတဲတၢ်ဂ့ၢ်မိၢ်ပှၢ်ခဲလၢာ်တခါန့ၣ် မ်အသုတလီၤဝံၤလၢဒုၣ်ဒါတၢ်ကူၣ်တရံးလၢ နီၣ်ဖျ့လၢအကပုာ်ဒီး ပျံၤလၢအကပီၤ, ဒီးတၢ်အီၣ်လၢအနၢမူဘၣ်အီၤတဂ့ၤန့ၣ် မ့ၢ်ဒၣ်တၢ်တခါလၢပဒုးပလီၢ်ဆိလီၤ. အဝဲန့ၣ်တၢ်တခါ, ဒီးတၢ်ခံခါတခါန့ၣ် အပူၤကွံာ်လၢအတဲတၢ်လၢ ကီၢ်ပူၤကီၢ်ချၢ အိၣ်တကိးလၢ Zoom တဲသကိးလိာ်သးဆၢန့ၣ်လၢကျိၣ်စ့, ဒီးမုၢ်တနံၤကဘၣ်အ့ၣ်လီၤအသဒံန့ၣ်ဒီး မၢစံယိက့ၤ အန့ၣ်ဂၤ ပထံၣ်ဘၣ်လၢညါ ဖါသီခါဒီး အမတၤလၢအတကိး သုးခိၣ်မတၤတဂၤသးနီၤ အမံၤတကဲး, ဒီးတၢ်တခါန့ၣ်ဒ်န့ၣ် ပတမ့ၢ်ပပာ်ဒံးပာ်ကမၣ်ဘၣ်. ဘၣ်မနုၤအဃိသတးန့ၣ်လဲၣ်ဒီး တဘျီတခီၣ်န့ၣ် တၢ်ဘၣ်ဂ့ၢ်ပူၤန့ၣ်ဒီး ကဲခိၣ်ကဲနၢ်န့ၣ်ဒီး တၢ်စံးတၢ်ကတိၤန့ၣ် အိၣ်ဒီးကန့ၣ်လီၤ. ပမၤကမၣ်ဘၣ်တၢ်သ့လီၤ. ပှၤကညီတဂၤန့ၣ် ပမ့ၢ်တမၤကမၣ်အီၤလၢစုလၢခီၣ်န့ၣ် ပမၤကမၣ်ဘၣ်လၢတၢ်ကတိၤန့ၣ်ဒီး ပှၤကိးဂၤဒဲးလီၤ. တမ့ၢ်ထဲပဖုသရိာ်မဲခိၣ်ကျၢၢ်ဖုဘီတဂၤဘၣ်. ပဝဲနာ်က့တဘျီခီၣ်န့ၣ် ဒ်ပမ့ၢ်ကမျၢၢ်န့ၣ် ပတၢ်ကတိၤကျါန့ၣ်ဒီး တၢ်ကတိၤအါထံၣ်ကျါန့ၣ်ဒီး တၢ်ကမၣ်တၢ်စှၤစ့ၢ်ကီးပအၢၣ်လီၤတူၢ်လိာ်, ဒီးပပာ်လုၢ်ပာ်ပှ့ၤအီၤလီၤ. ဒီးပနာ်န့ၢ်အီၤလီၤ တၢ်လၢဖုဘီန့ၣ်နီၤ. အဃိသတးန့ၣ်ဒီး အမ့ၢ်တဲဒ်လဲၣ်ဒ်လဲၣ်န့ၣ် ပပာ်လုၢ်ပာ်ပှ့ၤအီၤ, တမ့ၢ်လၢပတဲဆါအီၤလၢပသးဟ့အီၤကန့ၣ်ဘၣ်. ပပာ်လုၢ်ပာ်ပှ့ၤအီၤလီၤ. ဒီးပဒီပုၢ်ဒီဝဲၢ် လၢအဟ့ၣ်ထီၣ် comment ဖိန့ၣ် ပဝဲနာ်က့ပတူၢ်လိာ်, တမ့ၢ်လၢအတၢ် comment ပှၤန့ၣ်ဒီး အတဲဆူးတဲဆါတၢ်လီၤတိၢ်လီၤဆီ ပပာ်လုၢ်ပာ်ပှ့ၤလီၤ. အဃိသတးန့ၣ်အဘၣ်လီၤ. နာ်က့ဒီးပဝဲပအဲၣ်ဒိးတဲက့ၤလၢ ပဒီပုၢ်ဒီဝဲၢ်န့ၣ်ဒီး သုဟ့ၣ်ထီၣ်သုတၢ်ထံၣ်ဒီး သုတၢ်ကနၣ်စၢၤ ပတၢ်ပီးတၢ်တဲဒီးသုဟ့ၣ်ထီၣ်တၢ်ထံၣ်န့ၣ်ဒီး ပဘၣ်စံးဘျုးသုဒိၣ်မးလီၤ. ဒီးသုဟ့ၣ်ကွံာ်ဖးက့ၤပှၤန့ၣ်မ့ၢ်တၢ်ဂ့ၤလီၤ. ဒီးဒ်ပတဲန့ၣ်သိး ပတၢ်ကတိၤအါထံၣ်တၢ်ကမၣ်တစှၤတဘျီခီန့ၣ်ဒီး ပှၤတနီၤနီၤကျါန့ၣ် အိၣ်ဝဲဒၣ်လၢထံလီၢ်ကီၢ်ပူၤဒၣ်လဲာ်န့ၣ်ဒီး တနီၤကျါန့ၣ်ဒီး အိၣ်ဒီးတၢ်ကွၢ်ဆံးကွၢ်တလီၤလိာ်သးဒီး တၢ်တဲဆူးတဲဆါလိာ်သးအိၣ်ဝဲဒီး တၢ်ကစီၣ်ခဲလၢာ်အကျါန့ၣ်ဒီး တၢ်လၢပနၢ်ဟူအီၤမ့ၢ်ဂ့ၤ, ပတတဲအီၤခဲလၢာ်ဒၣ်လဲာ်ဘၣ်. ပဒွးလၢတၢ်တခါခါန့ၣ် တဂ့ၤလၢ ပသုးမုၢ်သံၣ်ဘိအဂီၢ်, တဂ့ၤလၢပခိၣ်ပနၢ်အဂီၢ်ဘၣ်. ဒီးပထံၣ်ဘၣ်လၢပဒုၣ်ပဒါခဲအံၤန့ၣ် သူဝဲဒၣ် social media စ့ၢ်ကီး, ဒီးဒ်သိးပပှၤကလုာ်ကလီၤဖးအတၢ်ထံၣ်ကမၣ်အါထီၣ်လိာ်သး, ဒီးကလီၤဖးအါထီၣ်န့ၣ်ဒီး တၢ်လၢပကြၢးတဲသ့ၣ်တဖၣ်န့ၣ်, တၢ်လၢတကြၢးဘၣ်သ့ၣ်တဖၣ်န့ၣ် ပတဲစ့ၢ်ကီးဘၣ်. ပသ့ၣ်ညါလၢဒုၣ်ဒါန့ၣ် သူဝဲဒၣ် နံၤရံ နံၤလါ လၢကညီဖိကလီၤဖးန့ၣ် သူဝဲကျဲသ့ဘိဘိလၢ media မ့ၢ်ဂ့ၤ လၢတၢ်အါမံၤအဖီခိၣ်မ့ၢ်ဂ့ၤန့ၣ်ဒီး ပဝဲလၢပတဲလီၤလၢ social media န့ၣ်က့ဒီး ပမ့ၢ်စ့ၢ်ကီးပှၤတဂၤလၢ တၢ်လၢကြၢးတဲတကြၢးတဲန့ၣ် ပပဲာ်ထံနီၤဖးစ့ၢ်ကီး, ပသးပှၢ်တဲတၢ်အီၣ်လၢာ်န့ၣ် ပအီၣ်လၢာ်အီၤညီဒီးတၢ်ကတိၤန့ၣ် ပကတိၤလၢာ်အီၤတညီဘၣ်အဃိန့ၣ်ဒီး ပပာ်သူၣ်ပာ်သးထီဘိစ့ၢ်ကီးလီၤ. အဝဲန့ၣ်ဒီးတၢ်လၢယအဲၣ်ဒိးတဲ ပဖုသရိာ်မဲခိၣ်ကျၢၢ်ဖုဘီန့ၣ်, ဒီးပဒီပုၢ်ဒီဝဲၢ်လၢဟ့ၣ်ထီၣ်န့ၢ်ပှၤ အတၢ်ထံၣ် ဒ်ပတၢ်ထံၣ်အဖိအသိးန့ၣ်ဒီး ပတူၢ်လိာ်, ပအဲၣ်ဘၣ်အီၤ, ပဖုဘီန့ၣ်ပအဲၣ်ဘၣ်အီၤ, ပပာ်လုၢ်ပာ်ပှ့ၤအီၤ, ဒီးပဆၢမုၢ်လၢ်လၢမုၢ်တနံၤန့ၣ် ပကထံၣ်လိာ်ဘၣ်က့ၤသးလၢကီၢ်သူလ့ၤ, ဒီးပကသ့မၤလၤကပီၤဘၣ်ကွံာ်ကီၢ်သူလ့ၤ ပတၢ်သဘျ့အမုၢ်နံၤန့ၣ် မ့ၢ်ပတၢ်မုၢ်လၢ်ပတၢ်တိာ်, ဒီးပတၢ်တဲန့ၣ်တမ့ၢ်လၢပတၢ်သးဟ့အဃိဒီးပတဲတၢ်ဘၣ်. ပပာ်လုၢ်ပာ်ပှ့ၤအီၤကစီဒီန့ၣ်လီၤ. တၢ်ကးဒံးမးဘၣ်ယၤလၢပတၢ်ပီးတၢ်တဲအဖီခိၣ်န့ၣ်ဒီး ပထံၣ်ဘၣ်လၢပသုးခိၣ်ကျၢၢ်နၢၤဒါနၤစ့ၢ်ကီးတဲဝဲ, ဖုဘီန့ၣ်မၤဝဲလၢအဂ့ၤကတၢၢ်လံ, ဒ်အတၢ်အမၤဝဲသ့မၤဝဲန့ၣ်န့ၣ်မၤလံ. ပှၤတဂၤဂၤလၢအမ့ၢ်တဲဒၣ်လၢ social media န့ၣ် တဘၣ်တဲဆါဖုဘီတဂ့ၤ, ဖုဘီန့ၣ် အတၢ်ဖံးတၢ်မၤန့ၣ်မၤဝဲ, တဲဝဲဒီးမၤထွဲဝဲအဂ့ၤကတၢၢ်လီၤ. ဒီးဒ်န့ၣ်အသိး ပထံၣ်ဘၣ်လၢပ ဖုနၢၤဒါန့ၣ် ဖု သုးရိၣ်မဲခိၣ်ကျၢၢ်နၢၤဒါနာ်က့ဒီး နၢၤဒါဘိၣ်မၠါနာ်က့ နကတဲဖုဘီအဂ့ၢ်န့ၣ် နတဲဆူးတဲဆါန့ၣ် တအဲၣ်စ့ၢ်ကီးဝဲဘၣ်. ပဝဲန့ၣ်ဒီးပတတဲဆါစ့ၢ်ကီးဘၣ်. ဒီးလၢပလဲပအဲၣ်ဒိးတဲအီၤတခါလီၤဒီး တမ့ၢ်လၢ ပသးဟ့အဃိပတဲဘၣ်, မ့ၢ်ဒၣ်တခါလၢပဒုးပလီၢ်လိာ်သး, ဒ်အဝဲဟ့ၣ်တၢ်ခွဲးတၢ်ယာ်လၢအပူၤကွံာ်အသိး, ပမ့ၢ်ခိၣ်နၢ်တဂၤလၢထံဖိကီၢ်ဖိ တဘၣ်ပျံၤပှၤဘၣ်, ဒီးတဘၣ်ကိးဃာ်ဘၣ်, ဒီးသးဖီၣ်တၢ်စုတၢ်ကဝဲၤ လၢသးကမၤတၢ်လၢသးပှၤဒီကလုာ်အဂီၢ်, သးပှၤကလုာ်ကဘၣ်ပျံၤသးလၢအတဘၣ်ကျိၤဘၣ်ကျဲန့ၣ် သးတဆၢမုၢ်လၢ်လၢသးပှၤကလုာ်န့ၣ် ကဘၣ်ပျံၤသးဘၣ်. သးဆၢမုၢ်လၢ်လၢသးပှၤကလုာ်ကအဲၣ်သး, ကလဲၤသကိးဃုာ်ဒီးသး, တၢ်တဘၣ်န့ၣ်ကတဲစၢၤသး, ဒီးတၢ်လၢပှၤလၢအတဲတၢ်န့ၣ် လၢသးဂီၢ်န့ၣ် သးပာ်အီၤလၢ မ့ၢ်ပှၤအဂ့ၤ, ပှၤလၢအတၢ်တဘၣ်ဒီးတတဲဝဲဒီး ပိာ်ဖးထီၣ်ကျါန့ၣ်ဒီး သးမၤတၢ်တသ့ဘၣ်. ဒီး တၢ်တဘၣ်လၢပှၤတဲဝဲတဂၤ ပှၤတဲဝဲန့ၣ်ဒီး မ့ၢ်တၢ်လၢ နပလီၢ်သးသ့, နဘှီဘၣ်က့ၤတၢ်သ့, မ့မ့ၢ်လၢပှၤလၢအသးဟ့တၢ်ဒီးအတသီၣ်တသဲမီကၠီမၤတၢ်န့ၣ်ဒီး တၢ်ကျါန့ၣ်တၢ်တပှၢ်တၢၢ်လီၤ, နမၤက့ၤတၢ်တသ့နီတမံၤဘၣ်. အဃိသတးန့ၣ်ဒီး အဝဲန့ၣ်ဖုဘီအတၢ်ပာ်သးန့ၣ်ဒီး ပဝဲန့ၣ်ပတူၢ်လိာ်အီၤ 100% န့ၣ်လီၤ. ယအဲၣ်ဒိးတဲဘၣ်က့ၤဒီပုၢ်ဒီဝဲၢ်လၢအကွၢ်တၢ်သ့ၣ်တဖၣ်, အဝဲန့ၣ်ဘၣ်ဃးဖုဘီ အ contribution ဘၣ်ဃးလၢအတၢ်ပာ်သူၣ်ပာ်သး လၢပဝဲထံဖိကီၢ်ဖိဖီခိၣ်မ့ၢ်ဂ့ၤ, ပဝဲထံဖိကီၢ်ဖိပပာ်သူၣ်ပာ်သးလၢအဖီခိၣ်မ့ၢ်ဂ့ၤန့ၣ်ဒီး ပတပာ်သးလၢအခးဘၣ်. ဒီးပထံၣ်ဘၣ်လၢဖၣ်ပူၣ်န့ၣ်ဒီး ခဲအံၤန့ၣ်ဒီး ဖၣ်ပူၣ် အတၢ်ဖံးတၢ်မၤန့ၣ် တမ့ၢ်အဝံၤတဲာ်ဒံးဘၣ်. ပထံၣ်ဘၣ်လၢ ပဖုဘီနာ်က့အိၣ်ဒီး တၢ်ရဲၣ်တၢ်ကျဲၤအိၣ်ဒီးတၢ် ဆၢထၢၣ်တဃဲၤဃုာ်ဒီးအသုးမုၢ်သံၣ်ဘိလၢတၢ်မဲာ်ညါထီဘိလီၤန့ၣ်ဒီး ပဒိးန့ၢ်တၢ် လၢပှၤတဲပၠးပှၤတၢ်အိၣ်သးခဲလၢာ်ခဲဆ့န့ၣ်လီၤ. တၢ်လၢယအဲၣ်ဒိးတဲဝဲန့ၣ် ဘၣ်ဃးတၢ်ခံခါတခါဘၣ်ဃးဖုဘီ ပတၢ်ပာ်သူၣ်ပာ်သးလၢဖုဘီဖီခိၣ်ဒီးပတၢ်ထံၣ်လၢဖုဘီဖီခိၣ် တမ့ၢ်လၢပသးဟ့အီၤဘၣ်. ဒီးပအဲၣ်ဘၣ်အီၤ, ဒီးပသ့ၣ်ညါလၢအဲၣ်ဘၣ်ထံဖိကီၢ်ဖိအဲၣ်ဘၣ်ကမျၢၢ်, ဒီးတၢ်လၢအမၤဝဲန့ၣ်ဒီး ပ ထံၣ်အီၤပှဲၤမဲာ်, ပနၢ်ဟူအီၤပှဲၤနၢ်, ပမ့ၢ်တထံၣ်ဘၣ်တၢ်လၢဒီပုၢ်ဒီဝဲၢ် ဒီဆွေဒီမျိုးဒီမူဒီတကိးန့ၣ် တဲပၠးပှၤ, လဲၤ လဲၤတဃဲၤဃုာ်ဒီး ဆၢထၢၣ်ဃုာ်ဒီး ဒုးဃုာ်ယၤဃုာ်တၢ်ဒီး အဝဲမ့ၢ်ခိၣ်နၢ်တဂၤလၢ အဆၢထၢၣ်လၢထံဖိကီၢ်ဖိအဂီၢ် လၢသုးမုၢ်သံၣ်ဘိအဂီၢ် အိၣ်ဒီးတၢ်မဲာ်လဲၢ်သးလဲၢ်အဃိဒီး ပအဲၣ်ဒိးတဲဘၣ်က့ၤ ပဒီမုၢ်ဒီတကိး သရၣ်သမါပုၢ်ဖိဝဲၢ်ဖိလၢအကွၢ်တၢ်သ့ၣ်တဖၣ်န့ၣ်လီၤ. ပတထံၣ်ဆံးအီၤဘၣ်, ပတကွၢ်တလီၤဘၣ်, ပတတိၢ်ဆါဘၣ်, ပအဲၣ်ဘၣ်အီၤလီၤ. ဘၣ်ဆၣ်နာ်က့ဒီး တၢ်လၢပတဲန့ၣ်ဒီး မ့ၢ်လၢအဝဲမ့ၢ်ခိၣ်နၢ်တဂၤလၢဟ့ၣ်တၢ်ခွဲးတၢ်ယာ်အဃိဒီး တၢ်လၢပတဲတၢ်ခဲလၢာ်မ့ၢ်ဒၣ်တၢ်တခါလၢ ပဒုးပလီၢ်ဘၣ်က့ၤအီၤန့ၣ်လီၤ. အဝဲန့ၣ်တၢ်ခံခါတခါ, တၢ်သၢခါတခါန့ၣ် တၢ်ပဝဲလၢပတၢ်လိၣ်ဘၣ်ဒ်ပဝဲမ့ၢ်ကမျၢၢ်န့ၣ်ဒီး ပလိၣ်ဘၣ်တၢ်မနုၤလဲၣ်န့ၣ်ဒီး တၢ်သၢခါတခါန့ၣ် ပထံၣ်ဘၣ်လၢဖုဘီမ့ၢ်ဂ့ၤ, ပဖုသရိာ်မဲခိၣ်ကျၢၢ်ဖုဘီမ့ၢ်ဂ့ၤ, ဖုသုးခိၣ်ကျၢၢ်နၢၤဒါမ့ၢ်ဂ့ၤန့ၣ်ဒီး ပထံၣ်ဘၣ်လၢပှၤခံဂၤန့ၣ်ဒီး အကမ့ၢ်ဝဲဒၣ်ညၣ်တခီမဲာ် မ့ၢ်လဲၤတဘ့ၣ်န့ၣ် အလဲၤဝဲသ့ဒၣ်ကယၢၢ်လီၤဟီ, ဘၣ်ဆၣ်တချ့ဘၣ်. မ့ၢ်လဲၤဝဲ မ့ၢ်ဒါဃုာ်ဒီးသးတဘ့ၣ်ဃီပြးန့ၣ်ဒီး အလဲၤဝဲချ့အဂီၢ် ဒ်န့ၣ်ကါ, ဖုဘီမ့ၢ်လဲၤတပၤလီၤန့ၣ်ဒီး လဲၤဝဲသ့, သုးခိၣ်ကျၢၢ်မ့ၢ် သုးခိၣ်ကျၢၢ်နၢၤဒါဘိၣ်မၠးမ့ၢ်လဲၤတပၤတဂၤန့ၣ် လဲၤဝဲသ့ခဲလၢာ်လီၤ. ဘၣ်မနုၤလဲၣ် ထံဖိကီၢ်ဖိအိၣ်ဒီးခံကပၤလၢာ်ဒ်သိးသိးလီၤ. ဘၣ်ဆၣ်နာ်က့ဒီး တၢ်တခါလၢအကဘၣ် တုၤဆိန့ၣ် တုၤဆိဝဲတသ့ဘၣ်, ကဘၣ်န့ၢ်ဆိန့ၣ် န့ၢ်ဆိဝဲတသ့ဘၣ်. မ့မ့ၢ်လၢအလီၤမၢ်န့ၣ် အလီၤမၢ်ဝဲတန့ၢ်ဘၣ်. ပဒုၣ်ပဒါန့ၣ်ဂဲၤပှၤနံၣ် 76 နံၣ်လံန့ၣ် ပပှၤကလုာ်န့ၣ်အိၣ်ဒၣ်တၢ်လီၤ. ဘၣ်မနုၤလဲၣ်န့ၣ်ဒီး ပဝဲပလိၣ်ဘၣ်ဟီန့ၣ် ပလိၣ်ဘၣ်လၢတၢ်ဆၢကတီၢ်န့ၣ်ဒီး ယံာ်လံ, ပတၢ်ပၢၢ်ဆၢန့ၣ် 76 နံၣ်လံ. ဒီး ပှၤခံဂၤအံၤလီၤဖးလိာ်အသးန့ၣ် လီၤဖးလၢကျဲမနုၤလဲၣ်န့ၣ်ဒီး ပဝဲပအဲၣ်ဒိးနၢ်ဟူက့ၤလၢပဖုသရိာ်မဲခိၣ်ကျၢၢ်ဖုဘီ ကတဲဝဲဒၣ်, သုးမုၢ်သံၣ်ဘိခဲလၢာ်သ့ၣ်သုဧၢ, လၢသုဂဲၤဆၢထၢၣ် သုဖီၣ်တၢ်စုကဝဲၤန့ၣ် လၢမတၤအဂီၢ်လဲၣ်. လၢသုကမၤန့ၢ်ထံမၤန့ၢ်ကီၢ်မၤန့ၢ်က့ၤတၢ်ခွဲးတၢ်ယာ် ဒ်သုပမိၢ်ပၢ်ဖံဖုလ့ပျၢၤဒါလီၤတ့ၢ်ဝဲလၢကီၢ်သူလ့ၤ ဒီး ပထံဖိကီၢ်ဖိအတၢ်မိၣ်န့ၢ်သးလီလၢပဝဲပှၤဖီၣ်တၢ်စုကဝဲၤန့ၣ် ကဘၣ်အိၣ်လၢတၢ်ကလုာ်တဖျၢၣ်ဃီသးတဖျၢၣ်ဃီ, ဒီးခဲအံၤန့ၣ် အိၣ်ဒီးတၢ်ပာ်ဒံးပာ်မၤလၢတဂ့ၤ, အိၣ်ဒီးတၢ်မဲာ်သူမဲာ်ဂီၤလၢတဂ့ၤ, ဒ်ပထံဖိကီၢ်ဖိလိၣ်ဘၣ်က့ၤန့ၣ်ဒီး မၤသကိးလဲၤသကိး KTLA မ့ၢ် KNLA မ့ၢ် KNDO မ့ၢ်ဂ့ၤန့ၣ် ပမ့ၢ်ကီၢ်သူလ့ၤသုးမုၢ်ဒိၣ်ဒ်သိးသိးလီၤ. ပထံကီၢ်န့ၣ်ဒၣ်ကီၢ်သူလ့ၤလီၤ. တမ့ၢ်ထဲလၢ KTLA တဖုမးဒီးကီၢ်သူလ့ၤတမ့ၢ်ဘၣ်. ပဝဲ KNDO KNLA ပမ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤ. လဲၤသကိးဒုးသကိးမၤသကိးဟီ KNDO လိၣ်ဃူလိာ်သး, KNLA လိၣ်ဃူလိာ်သး, KTLA ဃူလိာ်သး, ပတၢ်ပညိၣ်တၢ်ကွၢ်စိမ့ၢ်ထံကီၢ်တဘ့ၣ်ဃီ, ကီၢ်သူလ့ၤတဘ့ၣ်ဃီ, ပတၢ်ကလုာ်ကဘၣ်မ့ၢ်တဖျၢၣ်ဃီ, ပတၢ်ဆိကမိၣ်မ့ၢ်ဘၣ်မ့ၢ်တခါဃီလီၤ. ပဒုၣ်ပဒါန့ၣ် အမၤပှၤအနံၣ် 76 နံၣ်လံ, လံာ်ပှၤလီပှၤလၢကျဲအါဘိလီၤ. နာ်က့ပလဲၤတၢ်တတုၤတတီၤနီတပူၤဘၣ်, အကတၢၢ်တၢၢ်ပလီၢ်ဝီၤဝံၤ အကတၢၢ်တၢၢ်ပလီၢ်, ပနီၣ်ဂံၢ်အါထီၣ်ဂ့ၤဂ့ၤ ပနီၣ်ဂံၢ်စှၤလီၤ မၤလီၤဖးပှၤလၢကျဲဘိဘိမ့ၢ်ဒၣ်ဒုၣ်ဒါတၢ်ကူၣ်သလီၤ. အံၤဘျီန့ၣ်အိၣ်လၢတၢ်ဒူၣ်တၢ်ဆၢတဂ့ၤ, လဲၤသကိးဃူဃူ, ပဆၢမုၢ်လၢ်လၢအဝဲမ့ၢ်မိၢ်ပၢ်တဂၤလၢပှၤအဲၣ်ဘၣ်အီၤ လၢဟီၣ်ခိၣ်ဒီတဖျၢၣ်န့ၣ် ပစံးသ့လၢပပှၤကလုာ်လၢဟီၣ်ခိၣ်ဒီတဖျၢၣ်အဲၣ်ဘၣ်အီၤ လၢတၢ်ပူၤတၢ်ချၢအဲၣ်ဘၣ်န့ၣ် ပဆၢနၢ်ဟူဘၣ်အကလုၢ်လၢ social media ဒ်န့ၣ်, ဒီးပတဲ, ဒီး မ့မ့ၢ်တၢ်မံၤမံၤန့ၣ် ပပှၤကလုာ်ခဲအံၤ တလီၤဘှးလၢၤလၢကိၣ်လၢနီဘၣ်, တလီၤဘှးလၢကျိၣ်လၢစ့ဘၣ်, လၢတၢ်ပူၤမ့ၢ်ဂ့ၤ တၢ်ချၢမ့ၢ်ဂ့ၤ, လီၤဘှးလၢထံသဘျ့ကီၢ်သဘျ့, လီၤဘှးလၢခိၣ်နၢ်လၢအပာ်လုၢ်ပာ်ပှ့ၤဝဲခိၣ်နၢ်လၢ အမံၤဒိၣ်သၣ်တုၤလၢ အထံဖိကီၢ်ဖိနာ်န့ၢ် အသုးမုၢ်သံၣ်ဘိနာ်န့ၢ် ပဆၢမုၢ်လၢ် အကလုၢ်ကသီၣ်လီၤလၢ social media လၢ မ့ၢ်သီၣ်ထီၣ်န့ၣ် ထံဖိကီၢ်ဖိန့ၣ် လီၤဂာ်ဒ်သိးလၢ အကမၤန့ၢ်ဝဲကသံၣ်ဂံၢ်ဘါ ကမၤန့ၢ်ဝဲဒၣ်တၢ်နၢမူနၢဆှီလၢ အကကဲထီၣ်တၢ်သူၣ်မံသးမုာ်လၢအဂီၢ်န့ၣ် ပလိၣ်ဘၣ်လၢ အကလုၢ်သီၣ်လီၤလၢ လဲၤလၢ တၢ်ထံၣ်တမံၤဃီ, တၢ်ပညိၣ်တခါဃီ, ဒီးခီၣ်ထွဲသကိးလဲၤသကိး အိၣ်ဒီးတၢ်ဒူၣ်တၢ်ဆၢလၢတဂ့ၤ, သုတမ့ၢ်လၢနဃိဒီး ကမၤယံာ်တၢ်ဆၢကတီၢ်တဂ့ၤ, သုတမ့ၢ်လၢယဃိဒီး သုတမၤယံာ်လီၤလၢတၢ်ဆၢကတီၢ်ဂ့ၤ, ဆၢကတီၢ်အိၣ်ဖဲ ဆၢကတီၢ်ဂ့ၤခဲအံၤ, ဆၢကတီၢ်ကြၢးခဲအံၤ, ဆၢကတီၢ်ဘၣ်ခဲအံၤ, လဲၤဃူဃူလၢသးတဖျၢၣ်ဃီ, ပခိၣ်ပနၢ်လၢအမ့ၢ်လဲၤလၢ federal မ့ၢ် NCA ဆၢန့ၣ် ကလဲၤဒၣ်ဝဲ ပဝဲသုးမုၢ်ဒိၣ်န့ၣ် ပကလဲၤလၢတၢ်ကလုၢ်တဖျၢၣ်ဃီလီၤန့ၣ် ပဆၢနၢ်ဟူအီၤဒ်န့ၣ်ဒီးဃိပတဲတၢ်, မ့မ့ၢ်လၢ တကြၢးဘၣ် တဂ့ၤဘၣ် တဝါဘၣ် တကျၢၤဘၣ်န့ၣ် ပတတဲနီတဘျီ ပတဆိကမိၣ်အီၤလၢပသးကံၢ်ပူၤ, ပဆၢမုၢ်လၢ်လၢ အကမၤသီၣ်ထီၣ်ကလုာ်ဒီး သုတလဲၤ ပဒုၣ်ပဒါ သုတသးခုဒီး သုတကူၣ်တရံးအီၤလၢအကစုဒုတဂ့ၤန့ၣ်မ့ၢ်ဒၣ် ပတၢ်တဲဒီးပတၢ်ဘိးဘၣ်ထီၣ်ဟူပဖုသရိာ်မဲခိၣ်ကျၢၢ်ဖုဘီလီၤ. ပအဲၣ်ဘၣ်အီၤနီၢ်ကီၢ်လီၤ 100% လီၤ. တမ့ၢ်ထဲယၤတဂၤဘၣ် ဒ်သိးယတဲမ့ၢ်က သုးမုၢ်သံၣ်ဘိအဲၣ်ဘၣ်အီၤ, ခိၣ်နၢ်လုၢ်ဒိၣ်ပှ့ၤဒိၣ်ထံဖိကီၢ်ဖိလၢတၢ်ပူၤတၢ်ချၢအဲၣ်ဘၣ်အီၤ, ဒီးထူအဲၣ်ဘၣ်အီၤ ယွၤအဲၣ်ဘၣ်အီၤန့ၣ်လီၤ. အဝဲန့ၣ်တၢ်သၢဘီတဘီ တၢ်လွံၢ်ဘီတဘီန့ၣ် ယအဲၣ်ဒိးတဲ ပကွၢ်ဝဲဒၣ်တၢ်ကစီၣ်တခါလၢသရၣ်ဒဲနယဲၢ်, သရၣ်ဒဲနယဲၢ်န့ၣ် ထီဘိယကွၢ်တၢ်ကစီၣ်လီၤ. အဝဲမ့ၢ်ခိၣ်နၢ် အဝဲမ့ၢ်သရၣ်တဂၤလၢ တဲလီၤတၢ်လၢ social media န့ၣ် ကဲထီၣ်တၢ်ဂံၢ်တၢ်ဘါဒီးကဲထီၣ်တၢ် တဘျီဘျီန့ၣ်ဒီး တဲတၢ်န့ၣ်အိၣ်ဒီးတၢ် ပတဲလဲၣ် တၢ်သူၣ်ပိၢ်သးဝး ဒီးတၢ်သူၣ်မံသးမုာ်, ဒီးမ့ၢ်စ့ၢ်ကီးသရၣ်တဂၤလၢအမၤတၢ်တခါအံၤခါန့ၣ် အကဒုလီၤတံၢ်ဂ့ၤမး, ဒီးထီဘိန့ၣ် ယဲယကွၢ်တၢ်ကစီၣ်, ဒီးယ YouTube, ယ phone လၢယမါအ phone မ့ၢ်ဂ့ၤ, ယဖိအ phone မ့ၢ်ဂ့ၤန့ၣ်ဒီး ယ subscribe န့ၢ်က့ၤအီၤ YouTube န့ၣ် ကိးဖျၢၣ်ဒဲးလီၤ. ယဖိတကွၢ်ဒၣ်လဲာ်ဒၣ်လဲာ်နာ်က့တၢ်ကစီၣ်, ယမါတကွၢ်ဒၣ်တၢ်ကစီၣ်ဘျီဘျီ, တၢ်လဲၣ်န့ၣ်ဒီး ယ subscribe န့ၢ်အ YouTube ကိးဖျၢၣ်ဒဲးလီၤ. YouTube န့ၣ် ယမၤလၢယ phone ကိးဖျၢၣ်ဒဲးလီၤ. ဘၣ်မနုၤလဲၣ် အဝဲမ့ၢ်ခိၣ်နၢ်တဂၤလၢ သရၣ်သမါတဂၤလၢမၤတၢ်လီၤတံၢ်ဂ့ၤမး ဒီးတဲတၢ်န့ၣ်ဒီးအိၣ်ဒီး ပတဲ တဲဒၣ်ဒီးတၢ်နံၣ်တၢ်အ့ တဘျီတခီၣ်တဲလီၤနံၤတၢ် တဘျီတခီၣ်န့ၣ်ဒီး နကွၢ်တၢ်မုာ်ဒိၣ်မး, ဒီးတဲတၢ်တခါခါန့ၣ်ဒီး ဂ့ၤဒိၣ်မး, ဒီးပအဲၣ်ဘၣ်အီၤ ဒီးအဝဲအတၢ်တဲန့ၣ်ဒီး ဘၣ်ဃးလၢဖိဆံးမုၢ်စခါဒုၣ်ဒါ လၢဟဲက့ၤဟ့ၣ်လီၤသး, တချုးလၢဟ့ၣ်လီၤသးလၢယိၤကီၢ်ပူၤဘၣ်, ခးသံဝဲဒၣ် ပပှၤကလုာ်သၢဂၤလွံၢ်ဂၤ, မိၢ်ဒၢတဂၤ, ခးသံဝဲခးဘျဲးဝဲ တုၤဒၣ်လဲာ်အဖိဘၣ်ဖျိးထီၣ်ဝဲလၢခိ, ဒီးမ့ၢ်ဒုၣ်ဒါတဖုအံၤန့ၣ်ဒီး ဒ်သိးပူၤကွံာ်ယတဲ, အမၤတၢ်အံၤတမ့ၢ်ထဲလၢ ပစိၤဆၢကတီၢ်ခဲဘၣ် လၢပမိၢ်စိၤပၢ်စိၤ, ဒ်အပူၤကွံာ်ယတဲန့ၣ် ပဝဲ 2002 န့ၣ်ဒီး ခးသံယဝဲၢ် လၢထံဆွဲၣ်ဂီၤခံ ခးကၤဝဲအခီၣ်ဒ့ကျီဝဲအမဲာ်ဃဲး ယပၢ်က့ၤကွၢ် ဝဲၢ်အမဲာ်တဘ့ၣ်မးတီတဘၣ်လၢၤဘၣ်, ခးကၤဝဲအခီၣ်ဒ့ဘျီဒီး ဟဲကျီသံက့ၤလၢဃဲးလီၤ. ဒီးယညါန့ၣ်ခးလီၤတဲာ်ဝဲအဖံဘၣ်တပၤ, ဒီးယဒိၣ်န့ၣ်ခးဝဲအမဲာ်တခွါအိၣ်တထံၣ် အနုၢ်ထူခိၣ်တထံၣ်, ဒီးပှၤအိၣ်လၢဟံၣ်ပှၤလဲၤ ဘၣ်လၢပှၤဆူၣ်ခုပံာ်ပှၤကလဲၤသူၣ်အီၤတအ့အဖီဒီး အဝဲဟဲနုာ်လီၤလၢဟံၣ်ဒီး ထွံၣ်မီၤ ယဝဲၢ်ဆိကမိၣ်လၢအမီၤတၢ်ဖိသူဖိညီလီၤတၢ်ကသွံလီၤဒီး ကၠီၣ်ထီၣ်ပဲပျိၤဒီး ဟဲလီၤကွၢ်ဝဲဒီး တထံၣ်ဝဲဒၣ် အဝဲအိၣ်လၢဘီၣ်ပီလာ်ဒီး သီဃဲၤပီလာ်ဒီး ဝဲၢ်အီၤတထံၣ်ဒီး ဘျီန့ၣ်ဒီး ခးယဝဲၢ် ယဝဲၢ်သးကစံၣ်ဒီး ခးဘၣ်လၢခီၣ်ဒ့အတၢ်ခီၣ်ကၢ်ဒီး လီၤဃံၤဘျီလီၤ အဝဲဟဲကျီဝဲယဝဲၢ်လၢအမဲာ် ယဝဲၢ်မဲာ်လၢဃဲၤကၠီလံက့ၤ ကျီမူဒံးဝဲလီၤ. ဒီးယဒိၣ်ဒီး ယညါန့ၣ်လဲၤလၢခုလဲၤသူၣ်တအ့ဒီး နၢ်ဟူကျိသီၣ်ဒီး ဟဲကစံၣ်ဒီး ဟဲကစံၣ်တုၤဒၢးခီၣ်ထံးဒီး ခးသံဝဲဒၢးခီၣ်ထံးခံဂၤလၢာ်. အဃိသတးန့ၣ် တၢ်လၢဒုၣ်ဒါမၤတၢ်ဝဲအံၤန့ၣ်ဒီး တမ့ၢ်ထဲလၢ ပစိၤဘၣ်လၢမိၢ်စိၤပၢ်ဃးလံ. အဃိသတးဒီးလၢအတၢ်မၤဖီခိၣ်ဒုၣ်ဒါလၢ ဟဲစံၣ်ဃီၤလၢယိၤကီၢ်န့ၣ်ဒီး တၢ်ဝဲန့ၣ်ဒီး ပ KNU လၢအကိးလီၤသးကရၢမိၢ်ပှၢ်ဒ်မ့ၢ် ပှၤလၢအမ့ၢ်ဟူဒီးတဲဒၣ် genocide, genocide criminal ဘၣ်မနုၤလီၤ. ပှၤမၤသံမၤဝီတၢ် ဒီးပထံၣ်ဘၣ်လၢသုးခိၣ်ကျၢၢ်မၤသံဒုၣ်ဒါလၢညါသ့ၣ်တဖၣ်န့ၣ်ဒီး မ့ၢ်ဒၣ်ဒုၣ်ဒါပံာ်ပံာ်, ပှၤဟံးဝဲသုးခိၣ်ကျၢၢ်နၢၤဒါတၢ်ဂ့ၢ်တၢ်ဝီတုၤဒၣ်လဲာ် ပှၤအဲၣ်ဒိးနီၣ်ဟးထီၣ်အီၤ, ဒီးဒုၣ်ဒါမၤသံဝဲဒၣ်ထံဖိကီၢ်ဖိလၢတအိၣ်ဒီး အလုၢ်အပှ့ၤတအိၣ်ဒီး အက့ၢ်အဂီၤတအိၣ်ဒီး ထံဖိကီၢ်ဖိမၤဆူးမၤဆါဘၣ်နီတမံၤနီတမံၤဘၣ်အံၤဒဲးဒီး တၢ်ဝဲအံၤန့ၣ်ဒီး ကြၢးလၢပ KNU ခိၣ်နၢ်ကဘၣ်ဃ့ထီၣ်က့ၤဝဲဒၣ်လၢဟီၣ်ခိၣ်ဒီဖျၢၣ်အကွီၢ်, ဒီးကဘၣ်ဃ့ထီၣ်က့ၤဝဲလၢယိၤ, ပှၤသ့ၣ်တဖၣ်ဆှၢဃီၤက့ၤလၢယိၤအိၣ်, ပှၤသ့ၣ်တဖၣ်အံၤန့ၣ် ပမၤအီၤစံာ်လံ, တူၢ်လိာ်တၢ် တူၢ်ဝဲတနံၣ်ခီတသ့ဘၣ်စံာ်လံ, ဘၣ်မနုၤလဲၣ် တိဒီးပထံဖိကီၢ်ဖိမၤသံဝဲ အဝဲန့ၣ်မ့ၢ်ဒၣ် ပကဆှၢဃီၤန့ၢ်က့ၤပှၤ, ဒီးပကဘၣ်တီၣ်ထီၣ်က့ၤအဂ့ၢ်အဝီလၢထံဂၤကီၢ်ဂၤ, ပဘၣ်ဖီၣ်ဒီးပဘၣ်ဆှၢက့ၤဒ်သိးလၢ လၢညါဃီ AA ဖီၣ်န့ၢ်ဝဲဒၣ်ဒုၣ်ဒါဆှၢဝဲဒၣ်လၢ ICC ဒီးတဲဖျါလီၤက့ၤတၢ်ဂ့ၢ်တၢ်ကျိၤဒ်သ့ၣ်တဖၣ် မ့ၢ်သ့န့ၣ်ဒီး ပ KNU ခိၣ်နၢ်ကဘၣ်ဟံးထီၣ်က့ၤ တၢ်ဂ့ၢ်တၢ်ဝီဒီးကဘၣ်ဃ့က့ၤဒၣ်ဝဲလဲၣ်လၢယိၤ, တလိၣ်လၢယိၤ ဒီးကဘၣ်တဲပၠးက့ၤပှၤသ့ၣ်တဖၣ်အံၤ မၤသံယထံဖိကီၢ်ဖိစံာ်ဖျိးလၢသုကျါန့ၣ် သုကဘၣ်ဆှၢက့ၤလၢယိၤ, ယကဘၣ်ဟံးက့ၤအဂ့ၢ်ဝီ, ယကဘၣ်သူဝီၤက့ၤ, ယကဘၣ်ဟ့ၣ်က့ၤအတၢ်ကမၣ်, ဒီးတကးဒံးဘၣ်ပှၤသ့ၣ်တဖၣ် ယကဘၣ်ဆှၢထီၣ်လၢ ICC ICJ လၢဟီၣ်ခိၣ်ဒီဖျၢၣ်အကွီၢ်, ဒီးအဃိကိးလီၤသးလၢပဒိၣ် ကိးလီၤသးလၢသုတဖု လၢအကမၤတၢ်လၢထံဂ့ၢ်ကီၢ်ဘီ ကမၤတၢ်လၢအပှၤကလုာ်အီၤ မၤသံယထံဖိကီၢ်ဖိအံၤ တၢ်သ့ၣ်တဖၣ်အံၤန့ၣ်ဒီး မ့ၢ်သ့န့ၣ် KNU ခိၣ်နၢ်ကဘၣ်ဃ့ထီၣ်က့ၤဝဲ ကဘၣ်ထုးထီၣ်ဝဲ statement ဒီးကဘၣ်ကတိၤက့ၤဝဲတၢ်ဂ့ၢ်ဝဲန့ၣ်, ပမ့ၢ်က့ၤကွၢ်လၢ ယိၤခိၣ်နၢ်တနီၤ လၢအပဲာ်ထံနီၤဖးလၢတၢ်ကစီၣ်ပူၤန့ၣ်ဒီး အဲၣ်ဒိးဝဲလၢအခိၣ်နၢ်ကၠီၣ်တဲာ်ဟံးဂ့ၢ်ဝီ, ဒီးပထံၣ်ဘၣ်လၢပိာ်မုၣ်ကရၢမ့ၢ်ဂ့ၤ, ဒီးကညီသးစၢ်ကရၢ တၢ်ကရၢကရိလၢကွဲးဖျါလီၤလံာ်န့ၣ်ဒီး ပ KNU ကရၢမိၢ်ပှၢ် ဒ်မ့ၢ်ကွဲၤထူဝ့သ့ၣ် လၢအကကဲ တီနံသ့ၣ် အန့ၣ်ဂၤ အဲၣ်နါသ့ၣ်တဖၣ်န့ၣ် အမၤတၢ်လၢမတၤအဂီၢ်လဲၣ်. ဒီးတၢ်ဝဲန့ၣ်ကြၢးလၢအဝဲသ့ၣ်ကဘၣ်ဟံးဂံၢ်ဘှီလံ, ဒီးကဘၣ်ပာ်ဖျါထီၣ်ဝဲလံ, တပာ်ဖျါဝဲဘၣ်အမဲာ်ညါန့ၣ်ဒီး ထံဖိကီၢ်ဖိသ့ၣ်တဖၣ်ကွၢ်ဝဲ, ကိးလီၤသးလၢကညီဒီကလုာ်စၢဖှိၣ်ကရၢ KNU, ထံဖိကီၢ်ဖိ, တၢ်မၤအၢမၤသီသုထံဖိကီၢ်ဖိန့ၣ် သုတအိးထီၣ်သုကီၢ်လၢတၢ်ဂ့ၢ်မနုၤလဲၣ်ဟီ, ယအဲၣ်ဒိးတဲ, အဝဲန့ၣ်တၢ်တခါ အနီၢ်ကြၢးကဘၣ်ဃ့ဝဲ, လၢဒုၣ်ဒါအံၤန့ၣ် ကဘၣ်ဃ့ဃၢၤက့ၤဝဲလၢအအိၣ်ဒီးကဘၣ်ဟံးဂံၢ်ဘှီက့ၤဝဲ ကဘၣ်ဆှၢထီၣ်က့ၤဝဲလၢ ထံဂၤကီၢ်ဂၤအမဲာ်ညါ ဟီၣ်ခိၣ်ဒီဖျၢၣ်မဲာ်ညါ ပှၤဝဲန့ၣ် ဟဲအိၣ်လၢပတၢ်အိၣ်တၢ်ဆိးအလီၢ် ပသုးမုၢ်သံၣ်ဘိလၢ ဟံးက့ၤ, ဒီးအဝဲစံၣ်ဖျိး စံၣ်ဖျိးတိဒီးပထံဖိကီၢ်ဖိမၤသံဝဲ, မၤသံဝဲစံၣ်လၢယိၤကီၢ်, ဒီးယိၤဆှၢက့ၤဒါက့ၤလၢ အလီၢ်အိၣ်လီၢ်ဆိးန့ၣ် တသ့ဘၣ်. အဃိန့ၣ် ကဘၣ်ဆှၢက့ၤလၢပအိၣ်လီၤန့ၣ်ဒီး အဝဲန့ၣ်ပ KNU ခိၣ်နၢ်မူဒါအိၣ်လၢကဘၣ်ဃ့ထီၣ်က့ၤဝဲ, ယၤတဂၤယတၢ်ထံၣ်ယတၢ်ပဲာ်ထံနီၤဖးလၢနၣ်ရံၣ်, အဝဲန့ၣ်ဒီး တၢ်လုၢ်ခါတခါန့ၣ်လီၤ. ဒီပုၢ်ဒီဝဲၢ်မိၢ်ပၢ်သရၣ်မါ, ဒီးပအဲၣ်ဒိးတဲဘၣ်စၢၤပှဲၤအံၤ, ဘၣ်ဃးလၢပ KNU ခိၣ်နၢ်န့ၣ် ပမ့ၢ်တဲန့ၣ်ဒီး အကတၢၢ်တသ့နီတဘျီဘၣ်. ပကတဲဘၣ်စၢၤပှဲၤအံၤ, ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤ, ဒီးကဟဲကဒီးလၢခံ, ပကပဲာ်ဖးနီၤဖးဒံးဂၤလၢခံ, အကဘၣ်ဖဲလဲၣ် အကမၣ်ဖဲလဲၣ်န့ၣ်ဒီး ပကဒိကနၣ်သကိးန့ၣ်တက့ၢ်. မ့ၢ်ကမၣ်ဒီးတဲကွံာ် မ့ၢ်ဘၣ်ဒီးဟံးန့ၢ်, ဒီးပဟံၣ် comment, ဒီပုၢ်ဒီဝဲၢ်လၢကွၢ်တၢ်ကနၣ်တၢ်, အလီၢ်မ့ၢ်အိၣ်လၢဟံၣ်ကွံာ်အံၣ်ဖးအါထီၣ်ပှၤမ့ၢ်ဂ့ၤ, ဟ့ၣ်ထီၣ်အတၢ်ထံၣ်လၢ comment ဖိမ့ၢ်ဂ့ၤန့ၣ်ဒီး, ပဟ့ၣ်သု, ပအီၣ်ဃိဒီး comment လၢပှၤကိးဂၤဒဲးအဂီၢ်, ပှၤတနီၤနီၤန့ၣ် တအိးထီၣ် comment ဘၣ်. မ့ၢ်တဲတၢ်န့ၣ်ဒီး အိၣ်ဒၣ်ထဲလၢအတၢ်ဘၣ်ဒီး ပှၤကဟ့ၣ်ထီၣ်တၢ်ထံၣ်န့ၣ် တတူၢ်လိာ်ဝဲဘၣ်. ပဝဲပတၢ်ပာ်သးတအိၣ်ဒ်န့ၣ်ဘၣ်. ပတဂၤလီၤန့ၣ် ပမဲာ်တဝါကိးသးတဝါယီၤ, ပတဲလၢပတၢ်ဘၣ်န့ၣ် တဘျီခီန့ၣ် ကဲတၢ်ကမၣ်အိၣ်လီၤ. အဃိသတးန့ၣ်ဒီး ပဒီပုၢ်ဒီဝဲၢ်နာ်က့ဟ့ၣ်ထီၣ်တၢ်ထံၣ်တၢ် comment န့ၣ် ပဝဲပတပာ်လၢတၢ်အကမၣ်ဘၣ်, တၢ်အဘၣ်လီၤ. ဘၣ်မနုၤန့ၣ်ဒီး ပှၤအါဂၤအတၢ်ထံၣ် ပှၤအါဂၤတၢ်ဆိကမိၣ်ဒီး ပမ့ၢ်ပာ်ဖှိၣ်န့ၣ်ဒီး ကဲထီၣ်ဝဲတၢ်ကံၢ်တၢ်စီတခါလီၤန့ၣ်ဒီး ပသမၢအလီၢ်တအိၣ်ဘၣ်န့ၣ်လီၤ. မ်ပှၤဒိကနၣ်တၢ်ဖိ ဘၣ်ဆိၣ်ဂ့ၤဝဲလၢယွၤန့ၣ်တက့ၢ်. တၢ်ဘျုး.